ဂီၤနံၤဟါလၢအဂ့ၤနီၤ, ပအဲၣ်ဒိးတဲကစၢ်ယွၤကလုၢ်ကထါ တၢ်မ့ၢ်တၢ်တီ, ပကွဲမုာ်ဘၣ်သုလၢ Emmanuel Channel ယွၤအဖိမုၣ်ဖိခွါကိးဒံနီၢ်ဂၤဒဲး, ဒီးတဘျီတခီၣ်လၢပတၢ်စံးတၢ်ကတိၤဒီး ပကတဲဒီး ပတဲကစၢ်ယွၤကလုၢ်ကထါန့ၣ် အိၣ်ဒီး တဘျီတခီၣ်ကကမၣ်ဝဲလီၤနီၤ. ဘၣ်ဆၣ်နာ်က့န့ၣ် တဘျီတခီၣ်ပဖးကစၢ်ယွၤကလုၢ်ကထါဒီး ပရ့လိာ်သးဒီး ပတဲဒ်လဲၣ် ပသးပ့ၤနီၣ်မး, ပသးပ့ၤနီၣ်အိၣ်က့နီၤ. အဂ့ၢ်ဒ်လဲၣ်, အဝဲတခါယကတဲက့ၤသု ဘၣ်ဃးလၢ တမ့ၢ်လၢပတၢ်ဂ့ၤတၢ်ဝါဘၣ် ခီဖျိလၢကစၢ်ယွၤအဘျုးအဖှိၣ်လီၤနီၤ. အဃိန့ၣ် ခီဖျိလၢပကစၢ်ယွၤအဘျုးအဖှိၣ်လၢတၢ်ဘျုးတၢ်ဖှိၣ်အဃိန့ၣ် great စီၤအၤဒၣ်ဟဲလၢခံတဂၤန့ၣ် မ့ၢ်ဝဲဒၣ်ပှၤတဂၤလၢစီၤအၤဒၣ်တဂၤအဃိန့ၣ် ပှၤမၤတၢ်ဒဲးဘးကိးဂၤဒဲး, တၢ်ဒဲးဘးနီၢ်သးသံ စီၤအၤဒၣ်တၢတဂၤန့ၣ် ပလီၢ်စၢၤလၢအီၤ, ဝံၤအလီၢ်ခံန့ၣ် စီၤအၤဒၣ်လၢခံတဂၤန့ၣ် ခီဖျိလၢကစၢ်ယ့ၣ်ၡူးခရံာ်လၢတၢ်ဘျုးတၢ်ဖှိၣ်အဃိလီၤ. အဃိန့ၣ် စီၤအၤဒၣ်လၢခံတဂၤမ့ၢ်ဒၣ်ကစၢ်ယ့ၣ်ၡူးခရံာ်တၢ်ဘျုးတၢ်ဖှိၣ်, အဂ့ၢ်ဒ်လဲၣ် အဝဲအဘျုးအဖှိၣ်န့ၣ် ဒိၣ်ဧါတဒိၣ်ဧါန့ၣ် ခီဖျိလၢအသွံၣ်စီဆှံအဃိန့ၣ် တ့စီကွံာ်ဝဲပဝဲဒၣ်တၢ်ဒဲးဘး ပဝဲပမၤတၢ်ဒဲးဘးသ့ၣ်တဖၣ်လီၤ. ဒ်န့ၣ်အသိး ယအဲၣ်ဒိးလၢ ယကဘၣ် share ပျးသုမး, တၢ်ဝဲမ့ၢ်တၢ်လၢအရ့ဒိၣ်ဒီးသုကဒိးန့ၢ်ဘၣ်တၢ်အဆၢလီၤတဘျီညါအံၤ, တၢ်အဆၢတၢ်မ့ၢ်တၢ်တီလီၤနီၤ. အဃိန့ၣ် ပကထံၣ်ဘၣ်ဖဲလၢ 1 ကရံၣ်သူး အဆၢဒိၣ် 6 အဆၢဖိ 9 န့ၣ် တဲဝဲနီၤ, တဲဝဲဒ်လဲၣ်, အဆၢဖိ 8, 9, 10, 11, 1 ကရံၣ်သူး ဆၢဒိၣ် 6 ဆၢဖိ 8 တုၤလၢ 11 န့ၣ် တဲဝဲဒ်လဲၣ်, မ့မ့ၢ်သုမၤတၢ်တတီတလိၤဘၣ် တဲဝဲနီၤ, ဒီးသုဂုာ်န့ၢ်ပှၤဂၤတၢ် တဲဝဲနီၤ, ပဝဲဒၣ်သ့ၣ်တဖၣ်, ဒီးသုမၤတၢ်န့ၣ်တဖၣ် မ့ၢ်လၢသုဒီပုၢ်ဝဲၢ်လီၤ တဲဝဲ. မ့ၢ်သုတသ့ၣ်ညါဘၣ်လၢပှၤတတီတလိၤဘၣ်န့ၣ် တန့ၢ်သါယွၤအဘီအမုၢ်န့ၢ်ဘၣ်ဧါ. ပှၤတတီတလိၤဘၣ်တန့ၢ်သါယွၤအဘီအမုၢ်န့ၢ်ဘၣ်ဧါ တဲဝဲနီၤ. သုတလီလီၤသုသးတဂ့ၤ တဲဝဲနီၤ. ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, ပှၤဒိးတၢ်အဲၣ်ပကၢၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, ပှၤဟုၣ်တၢ်မ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီမူၤသံးမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီၣ်ကဘျံးအီၣ်ကဘျၣ်တၢ်မ့ၢ်ဂ့ၤ, တန့ၢ်ဘၣ်သါယွၤအဘီအမုၢ်ဘၣ်. တၢ်ဝဲအံၤဒုး ပတၢ်အိၣ်မူပူၤ ပစံၣ်တပူၤနီတဂၤဘၣ်. ပစံၣ်တပူၤနီတဂၤဘၣ်. တၢ်သ့ၣ်တဖၣ်န့ၢ်သါယွၤအဘီအမုၢ်ဘၣ်ဧါ တဲဝဲနီၤ. နတဲအီၣ်ပှၤဂ့ၢ်အီၤ နဒုၣ်ဒွဲၣ်ပှၤညီနဘျးလီၤ. အဃိန့ၣ် မ့မ့ၢ်လၢတၢ်ဘျုးတၢ်ဖှိၣ်အီၤ ယတဲဝဲဖဲ 11 န့ၣ်နီၤ, ဒီးသုဝဲတနီၤနီၤ သုမ့ၢ်တ့ၢ်ပှၤဒ်န့ၣ်အသိးလီၤ. တဲဝဲ သုဝဲတနီၤနီၤနီၤ, တမ့ၢ်ကိးဂၤဒဲး သုဝဲတနီၤနီၤ သုမ့ၢ်တ့ၢ်ပှၤဒ်န့ၣ်အသိးလီၤ တဲဝဲ. မ့မ့ၢ်လၢပကစၢ်ယ့ၣ်ၡူးခရံာ်အမံၤ တဲဝဲ, မ့မ့ၢ်လၢပကစၢ်ယ့ၣ်ၡူးခရံာ်အမံၤ, ဒီးပကစၢ်အသးသတးဒီး တဲဝဲ, မ့မ့ၢ်လၢကစၢ်ယ့ၣ်ၡူးခရံာ်အမံၤနီၤ ခီဖျိလၢကစၢ်, ဒီးပကစၢ်အသးသတးဒီး, သုဘၣ်တၢ်သ့စီ, သုဘၣ်တၢ် သုဘၣ်သ့စီကွံာ် တဲဝဲ, ဒီးသုစီဆှံထီၣ် တဲဝဲ, ဝါ, ဒီးသုဘၣ်တၢ်ပာ်တီပာ်လိၤသုလီၤ. ကစၢ်ယွၤတဂၤန့ၣ် အဂ့ၤထဲလဲၣ် ဒီပုၢ်ဝဲၢ်. အဃိန့ၣ် ကစၢ်ယွၤတဂၤန့ၣ် ဘၣ်တၢ်ပာ်တီပာ်လိၤ ခီဖျိလၢတၢ်ဘျုးတၢ်ဖှိၣ်န့ၣ် great လၢတၢ်ခဲလၢာ်အဃိန့ၣ် ခီဖျိလၢကစၢ်ယ့ၣ်ၡူးခရံာ်အဃိ, အဃိန့ၣ် လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ် ပမ့ၢ်တ့ၢ်ပှၤတၢ် လၢယယၢၤထီၣ် ပမ့ၢ်တ့ၢ်ပှၤသ့ၣ်တဖၣ်လၢဒုၣ်ဒွဲၣ်တၢ် အီၣ်ကဘျံးအီၣ်ကဘျၣ်တၢ် ခီဖျိလၢတၢ်ဘျုးတၢ်ဖှိၣ်အဃိလီၤဒီး မ့ၢ်သးကွံက့ဧါ, မ့ၢ်အဲၣ်ပကၢၤတၢ်, မ့ၢ်ဟုၣ်တၢ်ဘျၣ်တၢ်, ဘၣ်ဆၣ်မ့မ့ၢ်လၢ တၢ်သ့ၣ်တဖၣ်န့ၣ် ပမ့ၢ်ဆိကမိၣ်ထီၣ်န့ၣ် ပတပူၤနီတထံၣ်ဘၣ်, ပတပူၤနီတဂၤဘၣ်, တထံၣ်ထံၣ်တဘၣ်ထွဲဒီး, အဃိန့ၣ် လၢတၢ်ဘျုးတၢ်ဖှိၣ်အပတီၢ် တၢ်ဘျုးတၢ်ဖှိၣ်ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ် ပဘၣ်တၢ်သ့ဆှီကွံာ် ဒီးသုစီဆှံထီၣ်, ဒီးသုဘၣ်တၢ်ပာ်တီပာ်လိၤသုလီၤ. Great ဝဲန့ၣ် တၢ်ဘျုးတၢ်ဖှိၣ်န့ၣ် တကွၢ်နၤလၢနတၢ်ဒဲးဘး နတၢ်ကမူၤကမၣ် နတၢ်သ့ၣ်တဖၣ်ဘၣ်. တၢ်ဘျုးတၢ်ဖှိၣ်အဖီခိၣ်န့ၣ် ခီဖျိလၢပန့ၢ်တၢ်ဘျုးတၢ်ဖှိၣ်အဖီခိၣ် ပဘၣ်တၢ်ပာ်စီဆှံထီၣ်ဘၣ်လံ. ဘၣ်ဆၣ်သနာ်က့ ပကစဲးမၤဒံးတၢ်ဒဲးဘး, ပမ့ၢ်စဲးမၤဒံးဒုးအဝဲဒုး တအိၣ်လၢပစုဘၣ်, တအိၣ်လၢ ကွၢ်လၢနကစၢ်ဃုထၢလီၤ. အဝဲန့ၣ်ခါဒုး ကစၢ်ယွၤမၤ ကစၢ်ယွၤအဘျုးအဖှိၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် ဒိၣ်ထဲလဲၣ်. ကယဲၢ်မ့ၢ်တၢ်ကမၣ်လၢယယၢၤထီၣ်သ့ၣ်တဖၣ်လၢလံာ်စီဆှံပူၤန့ၣ်လီၤ. ခီဖျိလၢအသွံၣ်စီဆှံ ခီဖျိလၢအမံၤ, ခီဖျိလၢအသွံၣ်စီဆှံအဃိန့ၣ် ပကဲ ခီဖျိလၢအမံၤအဃိန့ၣ် ပဒိးန့ၢ်ဂ့ၤ တၢ်ပျၢ်တၢ်ဒဲးဘး ခီဖျိလၢအသွံၣ်စီဆှံအဃိန့ၣ် ပတီပလိၤထီၣ်ခီဖျိလၢအဃိလီၤ. အဃိန့ၣ် ပမ့ၢ်ပကစဲးမၤဒံးတၢ်ဒဲးဘးဒံး ဒီပုၢ်ဝဲၢ် အဃိန့ၣ် ဆိကမိၣ်ဃုထၢ, အဝဲန့ၣ်ဘၣ်ဃုထၢလီၤ တၢ်ဃုထၢအိၣ်လၢနစုပူၤလီၤ. ယဆိကမိၣ်ဒီး ပတကြၢးမၤလၢၤဘၣ်မး, ဘၣ်ဆၣ်သနာ်က့ တဘျီတခီၣ်လၢပာ်သူၣ်ပာ်သးအိၣ်န့ၣ်ကအိၣ်, ဘၣ်ဆၣ်သနာ်က့ ဘၣ်မနုၤလဲၣ် ပနာ်ဒီး ပတီပလိၤလံ, ဒီးမုၢ်တနံၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤကွၢ်လၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကဟဲက့ၤကွၢ်လၢ ခရံာ်အိၣ်လၢအသးပူၤဧါလီၤ. ခရံာ်အသးမ့ၢ်တအိၣ် ခရံာ်အသကဲးပဝးမ့ၢ်တအိၣ်ဘၣ်ဒီး အဝဲန့ၣ်ဒုး အဝဲန့ၣ်ဒုး တတဲသုတဘၣ်ဘၣ်. အဝဲန့ၣ်ဒုး ကစၢ်ယွၤတၢ် ကစၢ်ယွၤ ခရံာ်အသးမ့ၢ်အိၣ်မးလီၤပပူၤလီၤ ဒီပုၢ်ဝဲၢ်. အဃိန့ၣ် ကစၢ်ယွၤ နမ့ၢ်ယွၤအဖိ ကစၢ်ယွၤပာ်လုၢ်ပာ်ပှ့ၤ ကစၢ်ယွၤပှ့ၤနၤလၢအလုၢ်အပှ့ၤ, သုနီၢ်ခိမ့ၢ်ယွၤတၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤတမ့ၢ်ဘၣ် သုတၢ်ဒၣ်ဝဲသု, သုတၢ်ဒၣ်သုဝဲဘၣ်, မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အဃိန့ၣ် တၢ်ပှ့ၤက့ၤနၤလၢအလုၢ်အပှ့ၤ, နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ် ပှ့ၤက့ၤနၤတၢ်လၢအလုၢ်အပှ့ၤဝဲန့ၣ်မး, နအဲၣ်ဒိးမၤတၢ်ဒဲးဘးဒံးဧါ. လၢခီဖျိလၢနမၤတၢ်ဒဲးဘးပူၤကွံာ် နတသ့ၣ်ညါတၢ်မ့ၢ်တၢ်တီဘၣ်. ဘၣ်ဆၣ်သနာ်က့ခဲအံၤန့ၣ် နမ့ၢ်ကနၣ်ဘၣ် နမ့ၢ်သ့ၣ်ညါတၢ်မ့ၢ်တၢ်တီဒီး နမ့ၢ်သ့ၣ်ညါတၢ်မ့ၢ်တၢ်တီကစၢ်ယွၤအကလုၢ်ကထါဒီး နအဲၣ်ဒိးမၤဒံးတၢ်ဒဲးဘးဒံးဧါ, အဲၣ်ဒိးအိၣ်မူဒံးလၢ်. အဃိန့ၣ် မုၢ်တနံၤအဝဲန့ၣ်ဒုး ယတဲသုဝံၤလံ တၢ်သွံၣ်ပူၤယခိၣ်လံ. အဃိန့ၣ် နဃုထၢန့ၣ် နအိၣ်မူဒံးတၢ်ဖံးတၢ်ညၣ်ပူၤသ့, နမၤသ့, ဘၣ်ဆၣ်သနာ်က့ နတၢ်ပီၢ်ယၢ်မ့ၢ်စဲးခံဒုး အဝဲန့ၣ်ဒုး နကစၢ်တၢ်ဘူၣ်ဒီးနကစၢ်လီၤ. အဝဲန့ၣ်တၢ်ဃုထၢလီၤ. ပဝဲကိးဂၤဒဲး ပဘၣ်ဃုထၢလီၤ. ဘၣ်မနုၤလဲၣ်, လၢအလီၢ်ခံတၢ်အိၣ်ဖှိၣ်နွံဖှိၣ်လံာ်လီၣ်ဖျါဝဲန့ၣ် တဲဝဲဒၣ် နွံဖှိၣ်လီၤ ပာ်ပနီၣ်ဝဲဖဲန့ၣ် နွံဖှိၣ် ပကဘၣ်ထိၣ်အံၤလၢဟီၣ်ခိၣ်ချၢ. အဃိန့ၣ် လံာ်လီၣ်ဖျါဆၢဒိၣ် 2 ဆၢဖိ 4 န့ၣ် နကလီၤတဲာ်လၢလဲၣ်လဲၣ်လဲၣ်န့ၣ် သ့ၣ်နီၣ်ပီၢ်ယၢ်က့ၤ နကလီၤတဲာ်လၢ တၢ်ကလုာ်ကလိၤ တၢ်အၢတၢ်သီ တၢ်အီမူၤသံအီမူၤဘှီ တၢ်ခဲလၢာ်ခဲဆ့, ကစၢ်ယွၤကလုၢ်ကထါ တၢ်အကလုာ်ကလုာ်လီၤန့ၣ် ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ သ့ၣ်နီၣ်ပီၢ်ယၢ်လီၤက့ၤသး, မ့ၢ်သ့ၣ်နီၣ်ပီၢ်ယၢ်လီၤသးမ့ၢ်ချုးန့ၣ် နကတုၤလၢတၢ်အုၣ်က့ၤခီၣ်က့ၤလီၤ. သ့ၣ်နီၣ်ပီၢ်ယၢ်လီၤက့ၤသးလီၤ. စံးဘၣ် ပှၤအိၣ်ဒီးသး နီၢ်သးအနၢ်သ့ၣ်တဖၣ် စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. အဃိန့ၣ် ပကဘၣ်တဲ repent အဂ့ၢ်ယဲ ပမၤကစၢ်ယွၤတၢ်မၤ, တၢ်တဲတၢ်လၢတၢ်ပီၢ်ယၢ်လီၤက့ၤသး, ဆၢသ့ၣ်တဖၣ် ပကဘၣ်တဲတၢ်ပီၢ်ယၢ်လီၤက့ၤသးမ့ၢ်အါ, ဒ်သိးပှၤကသ့ၣ်ညါတၢ်မ့ၢ်တၢ်တီအလီၢ်အိၣ်လၢပဝဲဒၣ် တဂၤဘၣ်တဂၤအစုလၢပဘၣ်တဲတၢ်မ့ၢ်တၢ်တီ တၢ်ပီၢ်ယၢ်လီၤက့ၤသးလၢသရိာ်ပူၤ တဲဒူဒူ, နမၤသ့န့ၣ် တၢ်ခွဲးတၢ်ယာ်အိၣ် ဘၣ်ဆၣ်သနာ်က့ တၢ်ပီၢ်ယၢ်လီၤက့ၤသး ပကဘၣ်တဲပျးပှၤညီ, လံာ်လီၣ်ဖျါတဲဝဲဆၢဒိၣ် 2 ဆၢဖိ 3 န့ၣ် ဆၢဖိ 3, 4 န့ၣ် တဲဝဲလၢ သ့ၣ်နီၣ်ပီၢ်ယၢ်လီၤက့ၤသုသးတဂၤဒီးတဂၤ, ဒီးအိၣ်မူက့ၤလၢတၢ်အိၣ်မူသီ, နမ့ၢ်တအိၣ်မူလၢတၢ်အိၣ်မူသီဘၣ်န့ၣ် တၢ်ကစိာ်ကွံာ်နမူဒၢ, တၢ်ကစိာ်ကွံာ်နမူဒၢ, တၢ်ကစိာ်ကွံာ်နမူဒၢ လီၤပျံၤဒီပုၢ်ဝဲၢ်, အဝဲန့ၣ်မ့ၢ်နပီၢ်ယၢ်လီၤသးမ့ၢ်စဲးခံဒု လွဲၢ်လံ, အဝဲန့ၣ်နကစၢ်တၢ်ဃုထၢလီၤ. ပှၤတနီၤလိၣ်ဒံးဘၣ်, အီသံးတဘျဲဘၣ်လိၣ်ဒံးဘၣ်, မၤတၢ်ဒဲးဘးတဘျဲဘၣ်လိၣ်ဒံးဘၣ်. တမ့ၢ်ဒ်န့ၣ် မၤဒ်န့ၣ်တဂ့ၤ ဒီပုၢ်ဝဲၢ်, လီၤပျံၤလၢရၤန့ၣ် ဒီစိၤဒီလီၤစိၤလီၤထီ လီၤစိၤလီၤဃၣ် အဃိန့ၣ် တတဲနၤ, နမ့ၢ်အိၣ်ဖျဲၣ်ထီၣ်ခံစုတစုသး, နမ့ၢ်ပီၢ်ယၢ်လီၤက့ၤနသးနီၢ်နီၢ်လၢနသးဒီဖျၢၣ်န့ၣ်, လၢဂ့ၢ်အါခဲလၢာ်န့ၣ် သးစီဆှံကဟံးက့ၤလီၤဖဲန့ၣ်လီၤန့ၣ်, နက့ၤရ့လိာ်သးဒီးကစၢ်ယွၤ, ကစၢ်ယွၤကမၤစၢၤနၤ, သးစီဆှံကမၤစၢၤနၤဖဲန့ၣ်, နကဒိးန့ၢ်က့ၤတၢ်အိၣ်ဖျဲၣ်ထီၣ်ခံစုတစု နကပလၢၢ်ဘၣ်သးစီဆှံတၢ်ဖံးတၢ်မၤ ပသမၢအလီၢ်တအိၣ်ဘၣ်နီၤ. အဃိန့ၣ် အဝဲကစၢ်ယ့ၣ်ၡူးခရံာ်တဲ စီၤယိၤဟၣ်တဲဝဲ ဘျၢသုလၢထံ, လၢခံတဂၤကဘျၢသးစီဆှံ, ပဘၣ်ဒိးန့ၢ်တၢ်ဒိးဘျၢလၢသးစီဆှံ, ပဘၣ်အလိၣ်ဒိၣ်မးလီၤ. တၢ်ဒိးဘျၢသးစီဆှံန့ၣ် မ့ၢ်ဒၣ်တၢ်လၢအရ့ဒိၣ်ဘၣ်မနုၤလဲၣ်. တၢ်ဒိးဘျၢသးစီဆှံန့ၣ် ထုးဘူးကွံာ်ပှၤသးဒီးကစၢ်ယ့ၣ်ၡူးခရံာ် ကိးမုၢ်နံၤဒဲးလီၤ. သးစီဆှံတၢ်ဖံးတၢ်မၤန့ၣ် သးစီဆှံန့ၣ်မ့ၢ်ဒၣ်ကစၢ်ယွၤတဂၤ, သးစီဆှံန့ၣ် အိၣ်ဒီးအနီၢ်ကစၢ်ဒီတဂၤညါ, အအိၣ်လၢနပူၤန့ၣ် အမၤတၢ်, တမ့ၢ်လၢနမၤန့ၢ်ဘၣ်, သးစီဆှံမၤစၢၤနၤခဲလၢာ်လီၤ. နတၢ်ရ့လိာ်သးဒီးကစၢ်ယွၤ, သးစီဆှံမ့ၢ်အိၣ်လၢနပူၤန့ၣ် တၢ်သးဝံၣ်သးစ့ၤကစၢ်ယွၤကလုၢ်ကထါအိၣ်အဃိန့ၣ် တၢ်သးစ့ၤသး ကစၢ်ယွၤကလုၢ်ကထါသးစီဆှံန့ၣ် အမၤသး, သးစီဆှံမ့ၢ်အိၣ်လၢနပူၤန့ၣ် နဒုးအိၣ်ဖျဲၣ်ထီၣ်တၢ်အိၣ်ဖျဲၣ်ခံစုတစုဘျီန့ၣ် နဒိးန့ၢ်တၢ်သူၣ်မံသးမုာ်ခါန့ၣ် နထိၣ်သတြီၤဟီၣ်ခိၣ်တသ့နီတမံၤဘၣ်. တၢ်ကကဲထီၣ်သးလၢနဟံၣ်ဖိဃီဖိတၢ်ဟီၣ်ခိၣ်မနုၤမနုၤကဘၣ်ကိၢ် နတကိၢ်နီတစဲးဘၣ်. ထီဘိန့ၣ် အိၣ်ပိာ်မးလီၤ မုာ်တပှၢ်လီၤ ဒီပုၢ်ဝဲၢ်, ယအဲၣ်ဒိးမ့ၢ်စဲးန့ၢ်သုဒီးကစၢ်ယ့ၣ်ၡူးခရံာ်. အဃိန့ၣ် မ့တမ့ၢ်လၢသးစီဆှံဘၣ်န့ၣ် ပှၤတသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. အဃိန့ၣ် အဘၣ်လီၤလံာ်စီဆှံတဲဒၣ်န့ၣ် အမၤသးလၢယတၢ်အိၣ်မူပူၤ လၢယတအိၣ်ဖျဲၣ်ခံစုတစု ကစၢ်ယ့ၣ်ၡူးခရံာ်တဟဲဒုးအိၣ်ဖျဲၣ်ယၤဘၣ်ခါန့ၣ် ယအိၣ်ဒီးတၢ်သူၣ်ကိၢ်သးဂီၤဂီၢ်ရံညါ အါလၢပှၤပှၤမၤရ့တၢ်အိၣ်မူတခါန့ၣ် နတူၢ်တပှဲၤဘၣ် နမၤတပ့ၢ်ဘၣ် ဒီပုၢ်ဝဲၢ်. ဝဲတၢ်လီၤ ကစၢ်ယ့ၣ်ၡူးခရံာ်န့ၣ် ပှၤယတဲနၤ, နမ့ၢ်အိၣ်ဖျဲၣ်ဘၣ်ခံစုတစုန့ၣ် မုာ်တပှၢ်လီၤ ယတဲနၤ မုာ်တပှၢ်လီၤ. နတဘၣ်ကိၢ်ဘၣ်ဂီၤနီတမံၤ, တၢ်ကဲထီၣ်သးတၢ်ဘၣ်ကိၢ်ဘၣ်ဂီၤလၢဟီၣ်ခိၣ်တအိၣ်နီတမံၤ, တၢ်သူၣ်လီသးကွံလၢဟီၣ်ခိၣ်လၢဂဲၤအိၣ်နီတမံၤလၢၤဘၣ်, နတလီၤကီတၢ်ဘၣ်. နမ့ၢ်တဲဘၣ်ကစၢ်ယွၤကလုၢ်ကထါ, နမ့ၢ်မၤဘၣ်တၢ်မၤန့ၣ် သးခုထီဘိလီၤ. သးခုလၢသးစီဆှံပူၤထီဘိလီၤ. ယစံးဘျုးစံးဖှိၣ် မုၢ်ကိးမုၢ်နံၤလီၤ တၢ်တခါန့ၣ် ယအဲၣ်ဒိးလၢသုကဒိးန့ၢ်ဘၣ်. ဘၣ်မနုၤလဲၣ်, အဃိန့ၣ် တၢ်အိၣ်ဖျဲၣ်ခံစုတစုန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် အဝဲနမ့ၢ်အိၣ်ဖျဲၣ်ထီၣ်ခံစုတစုန့ၣ် ကယီကယီတနံၣ်ဘၣ်တနံၣ်န့ၣ် နဒိၣ်ထီၣ်လၢနီၢ်သးဒိၣ်ထီၣ်, ယတၢ်အိၣ် 6 နံၣ်ဒံးလီၤ. အဃိန့ၣ် ယမ့ၢ်ပှၤ 6 နံၣ်ဖိသၣ် 6 နံၣ်န့ၣ် ကျၢၤနီတမံၤဘၣ်. ဆိ မၢဖီမ့ၢ်ဘၣ် အီဖီမ့ၢ်ဘၣ်ဘၣ်. အဃိန့ၣ် ပအိၣ်ဖျဲၣ်န့ၢ် 6 နံၣ်လီၤ ပသ့ၣ်ညါပပလၢၢ်ဘၣ်သးစီဆှံအတၢ်ဖံးတၢ်မၤအခါမုာ်ပှၢ်လီၤ. တၢ်လၢတၢ်သူၣ်မံသးမုာ်လၢဟီၣ်ခိၣ်န့ၣ် ထိၣ်သတြီၤတၢ်တသ့နီတမံၤဘၣ်န့ၣ် ဆိကမိၣ်ဝဲဒ်ဒီပုၢ်ဝဲၢ်, ယအဲၣ်ဒိးလၢသုကဒိးန့ၢ်ဘၣ်တၢ်ဟ့ၣ်ဒ်န့ၣ် တၢ်ဟ့ၣ်သးစီဆှံဒ်န့ၣ်မး. နမ့ၢ်ဒိးန့ၢ်ဘၣ်တၢ်သူၣ်မံသးမုာ်ဒ်န့ၣ် တၢ်ကဲထီၣ်သးနၤလၢဟီၣ်ခိၣ်လၢတၢ်ချၢတၢ်အီစဲး နတဟူးတဝးနီတစဲးဘၣ်. ဘၣ်မနုၤအဃိယတဲယလဲၣ်, စီၤပ့းတရူးဖဲတလၢပှဲၤဒီးသးစီဆှံဘၣ်အခါ ကစၢ်ယ့ၣ်ၡူးသမၢကစၢ်ယ့ၣ်ၡူးခရံာ်သၢဘျီ, တုၤလၢအလၢပှဲၤဒီးသးစီဆှံလီၤလၢလံာ်မၤတၢ်ပူၤလီၤန့ၣ် အလၢပှဲၤဒီးသးစီဆှံလီၤဒီး ပ့ၤတလ့းလီၤန့ၣ်, အါအါယၢ်ယၢ်လီၤတဲဒီး ပှၤထါမ့ၢ်တဲလီၤ, တုၤလၢလၢပှဲၤသးစီဆှံလီၤ ဖၠးဝဲကပၤဒၣ်လဲာ်န့ၣ် သးစီဆှံလီၤလီၤ. အဃိန့ၣ် တုၤလၢမ့ၢ်လၢပှဲၤသးစီဆှံ နတအိၣ်ဒီးတၢ်ပျံၤတၢ်ဖုးလၢၤဘၣ်. ဖဲစီၤပ့းတရူးတလၢပှဲၤဒီးသးစီဆှံဘၣ်အခါန့ၣ် သမၢကစၢ်ယ့ၣ်ၡူးခရံာ်သၢဘျီန့ၣ် ဖးန့ၢ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါတၢ်မ့ၢ်တၢ်တီနီၤ, ကစၢ်ယွၤကလုၢ်ကထါန့ၣ် အိၣ်ဒီးအထုးဆီ အိၣ်ဒီး နမ့ၢ်ဒိးန့ၢ်ဘၣ် နမ့ၢ်ဒိးန့ၢ်ဘၣ်န့ၣ်မး အမုာ်ညါတဲနၤတၢ်တခါန့ၣ်, မ့ၢ်ဒိးန့ၢ်ဘၣ်အီၤ ကစၢ်ယ့ၣ်ၡူးခရံာ်အသးလၢနပူၤတဂီၢ်. အဃိန့ၣ် ယနာ်သပှၢ်တၢၢ်လၢ နမၤကန့ၢ် ဒီး နမၤကန့ၢ်လီၤ. တၢ်ဘျုး ယွၤဆိၣ်ဂ့ၤကိးဂၤဒဲး.